ဘါယွၤဝံၤ မူခိၣ်စူၤညါနၢ်သ့ဝဲဒီး ပှၤယီၤလိၣ်က့ၤလၢၤဘၣ် ဘၣ်မံတနၤဒီး ယဘၣ် ပှၤဖီၣ်တၢ်ကလုၢ်ဒိၣ်နီတဂၤဒီး ယဘၣ်ဟဲဆ့ၣ်နီၤ သ့ၣ်တၢ်ကလုၢ်တသီၣ်ဘၣ်ခံဝီ, တၢ်ကလုၢ်တသီၣ်ဘၣ်ခံဝီန့ၣ် အလိၣ်လၢတၢ်ခါန့ၣ်, တၢ်ကလုၢ်တသီၣ်ဘၣ်ခံဝီ ယဟဲစံၣ်လၢတၢ်ကလုၢ်လီၢ်န့ၣ်, မဲ, နက့ၤတၢ်စူၤကျါလၢအံၤ, ဖိသဒါ ခိၣ်မီၤဘ့ၣ်န့ၣ်မး ဖုနံၤ, ဖုယီၢ်ထံၣ်လိာ်သးဒီး အတၢ်အဲၣ်တီနီၢ်ဖးဒိၣ်, ဖုယီၢ် တၢ်အဲၣ်တီ ဖုယီၢ်ထံၣ်လိာ်သးဒီး တၢ်အဲၣ်တီနီၢ်ဘီအုၣ်လံန့ၣ်, ဖလီၢ်နတၢ်အဲၣ်တီလဲၣ်, ဖိသဒါအခိၣ်မီၤဘ့ၣ်လဲၣ်အိၣ်ဖဲ, ဖိဒါကကၢ်ကကၢ်, ဖိဒါနခိၣ်မီၤလၢအဒ့ကၢ်ဘ့ၣ်မး ဖံနုၤနထၢၣ်ပူၤန့ၣ်, လၢ ဘါယွၤကျဲးစၢးကရၢ, ဘါယွၤကျဲးစၢးကရၢယၤ, ဘါယွၤကျဲးစၢးကရၢယၤ, ထုးလီၤသၢ, ထုးလီၤသၢ, က့ၤလီၤသၢ, အတၢ်အဲၣ်တီ, ဖုယီၢ်တံၢ်ဒီးတၢ်အဲၣ်တီရဲၣ်ဖးန့ၣ်ဒီး သရၣ်မုၣ်ရံမံ, သရၣ်မုၣ်, မၤသ့နီၣ်ဘီၣ်အုၣ်ဧါ, အဖုယီၢ်တၢ်အဲၣ်တီ, ဖုယီၢ်တၢ်အဲၣ်တီလီၤတၢ်န့ၣ်, မ့ၢ်ဧါဘၣ်ယ့, နတၢ်အဲၣ်တီ, မ့ၢ်ဧါ, တဲဘၣ်အိၣ်ဘျီနပိာ်ဟုအီၤညါတကဲမနုၤဒံး ဝဲတၢ်တဖျၢၣ်ကပိာ်ဖးလီၤမ့ၢ် လၢယၤပၢ်ယ့, လၢယၤပၢ်ယ့, တၢ်တဖျၢၣ်နကပိာ်ဖးလီၤမ့ၢ်, တယံာ်လၢၤမ့ၢ်တၢ်န့ၣ်နီၤ, လါခွံဘ့ၣ်လံဧါသၢဒ့မ့ၢ်, နွံဘ့ၣ်, မ့ၢ်ခံဂၤဃီ, တပြံဒီးခံဂၤ, ခံဂၤညါသၢ အခုခိၣ်ဖျီတဘၣ်လၢၤဘၣ်, ယီၢ်ဒၣ်, န့ၣ်က့ၤကၢၣ်ဒီး, ယဖိသဒါခိၣ်မီၤတဘ့ၣ် ယဘၣ်က့ၤဃုလၢ, အီ တၢ်တဘ့ၣ်အံၤ, ဝဲဒၣ်ဖုယီၢ်က့ၤလီၤတၢ်စူၤကျါ, တနွံညါအံၤ ဖုယီၢ်ဟဲဘါယွၤဒၣ်ဝဲ ပှၤတစဲးဖိနီတဂၤလၢၤမး ဘၣ်ပိာ်ဒၣ်, ကဘျီကဘျီပှၤစဲးညါ အၢ ကါဟဲလံ တၢ်ကိၢ်ဟဲအိၣ်ကၠိမတၤတဂၤလီၤ, ဘၣ်လၢ, ဖဲလီၤတၢ်လီၤ, ဒီးဝဲပခိၣ်မီၤအိၣ်ဒီး, တၢ်ပှၤကုတူဝဲ, နမၤဖုးဒီးအါအါကျၢကျၢရ့နီၤ, ဘၣ်ပြၤဟူ, ကၠီရၣ်, ကီၢ်စ့ၢ်ကွၢ်ယံၤလံ, ကီၢ်စ့ၢ်ကွၢ်ယံၤလံ ထီၣ်ညၣ်န့ၣ်ကိးယၤလီၤ, ကျိၣ်, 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 တၢ်ဟိကဲလဲၣ်ကဲလဲၣ်ဒၣ်, ခိၣ်ခိၣ်, တၢ်သ့တၢ်ဘၣ်မၤပိာ်ခံတဘၣ်ဘၣ်, သရၣ်တၢ်ဆံးဧၢ, ကိၣ်ကိၣ်, အဝဲတၢ်, တၢ်သ့တၢ်ဘၣ်, လဲၤညၣ်ထီၣ်နၤအံၤ ဘၣ်ယလဲၤယိ, မ့ၢ်ဧါ, တၢ်ထံၣ်နံၤန့ၣ် ညၣ်ထီၣ်ဂ့ၤ, ညၣ်ထီၣ်ဘါယွၤဘၣ် အဝဲဝဲတခွဲးညၣ်အ့ၣ်ဂ့ၤမး မုၢ်ခီၣ်ထံးန့ၣ်, နသ့ၣ်ညါ, မ့ၢ်ဧါ, ဒီးနတၢ်နထူ, ဝဲန့ၣ်ညၣ်ထီၣ်လီၤန့ၣ်, န့ၣ်ထူတိၢ်ဘိညၣ်ထီၣ်, ယမ့ၢ်မၢနဖီၣ်ညၣ်ဒ်ဖဲအံၤဒ်နီၤ, အတဘျီညါနမၤလၢမကွံလၢ်န့ၣ်ညၣ်သိးဧါ, တၢ်ဟဲဟဲနမၤဘၣ်, နတၢ်မ့ၢ်နတၢ်ပၢ်မၤလီၤ, တၢ်လၢဒီး, လီၤတဲဒီး, နတၢ်ကး, စံးပခွါကး ကးလဲၤလဲၤဖဲအံၤန့ၣ်, လၢပအိၣ်န့ၣ်ညၣ်ထီၣ်တၢ်ကါ, တၢ်စူၤဝဲဘၢဒီး, ပာ်စွဲ ပာ်စွဲ, စံးပခွါကး, ဒိၣ်လီၤကစၢ်စု, နလဲၤဒီးဖဲလီၤန့ၣ်, နလဲၤမၤလီၤ, အီၣ်မီၢ်လဲၤ အီၣ်မီၢ်လၢမီၢ်သဲဟံၣ်လီၤကပၤန့ၣ် ဖဲခုၣ်တၢ်ခုၣ်, လဲၤဟ့ၣ်အီၣ်မီၢ်သဲနမီၢ်န့ၣ် အအိၣ်ဆူၣ်ဘၣ်ဘျါလီၤ. တၢ်ထိတဲထ့တလဲၤတဲ, ဝဲတၢ်ထိ, အဒ့ၣ်ကွၢ်, အမါဟးက့ၤကွၢ်အီၤလံ. နလဲၤဖဲလဲၣ်, လဲၤအီၣ်မီၢ် လဲၤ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 .